ဟါဂီၤကိးဂၤဒဲး, တနံၤညါအံၤန့ၣ် လါ February ထီၣ်ဝဲဒၣ် 28 သီနီၤ, မ့ၢ်ဝဲဒၣ်လါ February ကတၢၢ် 1 သီ 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမ့ၢ်မ့ၢ်ကဘၣ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးခဲအံၤန့ၣ်နီၤ တၢ်ကစီၣ်အိၣ်တ့ၢ်ဝဲဒၣ်အရ့ဒိၣ်ခံခါနီၤ, လၢအခီၣ်ထံးတခါန့ၣ်နီၤ တဲဝဲဒၣ် Rooster မ့ၢ်နီၤ kills Indian man during banned cockfight နီၤ, အဝဲန့ၣ် ဆီဖါကီၢ်ဒီးအဝဲနီၤ မၤသံဝဲဒၣ်နီၤ ပှၤ India ပိာ်ခွါသးပှၢ်တဂၤနီၤ, လၢအဝဲန့ၣ် တၢ်ဒုးဆံၣ်လီၤဝဲဒၣ်ဆီမ့ၢ်နီၤ, ဒီးတၢ်ဒုးဆံၣ်လီၤဝဲဒၣ်ဆီန့ၣ် ပသ့ၣ်ညါလီၤနီၤ, လၢအဝဲန့ၣ် ပှၤအိၣ်လၢကီၢ်ပယီၤသ့ၣ် ယိၤကီၢ်သ့ၣ်န့ၣ်နီၤ ပှၤဘုၣ်ဝဲဒၣ်ဆီဖါကီၢ်မ့ၢ်ဧါနီၤ, ဘျီဒ်န့ၣ် ပှၤမၤဒ်လဲၣ် ပှၤဒုးဖျါလိာ်သးမ့ၢ်မ့ၢ်ဧါ အဃိသတးန့ၣ် okay ဒီးအဝဲန့ၣ် တၢ်ကစီၣ်ဝဲလီၤထုးန့ၢ်သးမ့ၢ်နီၤ, ဒီးအတဲဝဲဒၣ်မ့ၢ်နီၤ, ပိာ်ခွါသးပှၢ်တဂၤန့ၣ်နီၤ ဘၣ်တၢ်မၤသံအီၤလၢဆီဖါကီၢ်မ့ၢ်နီၤ, ဒီးအဝဲန့ၣ် ဖဲလၢအဝဲသ့ၣ်ဒုးဆံၣ်လီၤဝဲဒၣ် ဒုးဖျါလီၤဝဲဒၣ်ဆီဒ်န့ၣ်အဆၢကတီၢ်နီၤ, ဒီးကဲထီၣ်ဝဲဒၣ်လၢ Southern India မ့ၢ်နီၤ, ကလံၤထံး India နီၤ, အဝဲန့ၣ် ပၢၤကီၢ်တဲဝဲဒၣ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ ခဲအံၤန့ၣ်နီၤ ကွၢ်ဝဲဒၣ်တၢ်ဂ့ၢ်ဝဲအံၤ ဘၣ်ဃးဝဲဒၣ်လၢနီၤ တၢ်ဒုးဆံၣ်ဆီနီၤ, ဒီးတၢ်ဒုးဆံၣ်ဝဲဒၣ်ဆီဖါကီၢ်န့ၣ်နီၤ အဝဲသ့ၣ်ပံးဃာ်ဝဲဒၣ်နီၤ, ပံးဃာ်ဝဲဒၣ်ဖးယံာ်လံနီၤ အနံၣ်လၢအဆံလံနီၤ, စံးတၢ်န့ၣ် တပျဲဝဲဒၣ်ပှၤဒုးဆံၣ်လီၤဝဲဒၣ်ဆီဘၣ်မ့ၢ်နီၤ, ဘၣ်မနုၤဃိလဲၣ်လၢအကဲဝဲဒၣ် ဆၣ်ဖိကီၢ်ဖိတၢ်ခွဲးတၢ်ယာ်မ့ၢ်နီၤ, သ့ၣ်တဲဒၣ်နီၤ animal rights နီၤ, animal rights မၤအိၣ်ဒံးမ့ၢ်နီၤ, အဃိသတးန့ၣ်နီၤ တဲဒၣ်လၢဆီဖါကီၢ်တဘ့ၣ်န့ၣ်နီၤ အဝဲသ့ၣ်ကၢန့ၢ်ဝဲဒၣ်အခီၣ်လိၤလၢအဝဲန့ၣ် blade မ့ၢ်နီၤ, အဝဲန့ၣ် ဒီကနၣ်ကန့ၣ် ဆံးဆံးဖိလၢအအိၣ်ဝဲဒၣ်နီၤ သၢလဲမးထဲန့ၣ်ညါနီၤ, ဒီး အဝဲကၢန့ၢ်ဒၣ်ဆီဖါကီၢ်သ့ၣ်နီၤ အခီၣ်လိၤလၢအခီၣ် တခါန့ၣ် အခီၣ်ဝ့တခါန့ၣ်မ့ၢ်နီၤ အလိၤလၢ ဒီတခါန့ၣ်နီၤ, အဃိသတးန့ၣ်နီၤ အဝဲသ့ၣ်ဆံၣ်လိာ်သးန့ၣ်နီၤ ဒ်သိး ကမၤဘၣ်ဒိမၤသံလိာ်သးကန့ၣ်အဂီၢ်မ့ၢ်နီၤ, ဘၣ်ဆၣ်ဒီးနီၤ တဲဝဲဒၣ်နီၤ ဒီတဘ့ၣ်န့ၣ်နီၤ အဝဲန့ၣ် လဲၤဘၣ်ဝဲဒၣ်နီၤ ဆီကစၢ်တဂၤန့ၣ်မ့ၢ်နီၤ, ဒ်သိးအဝဲဖီၣ်ဝဲဒၣ်ဆီဒီး လၢကတဲာ်ကတီၤဝဲဒၣ်ဆီလၢကဒုးဆံၣ်ဝဲဒၣ်အဂီၢ်နီၤ, ဒီးဆီတဘ့ၣ်န့ၣ် ဖုသံပျီၢ်သံဒီး ပတဲတၢ်လၢယၤစုယၤခီၣ်နီၤ, အဃိသတးန့ၣ် blade တဘ့ၣ်န့ၣ်မ့ၢ်နီၤ လဲၤဘၣ်ဝဲဒၣ်လၢအဝဲ အကံၢ်ဒူၣ်ဒီးအဝဲန့ၣ် အဟၢဖၢအဆၢဖဲန့ၣ်ခါမ့ၢ်နီၤ, အကံၢ်ကးဆၢဖဲဖဲန့ၣ်ခါမ့ၢ်နီၤ, ဘၣ်ဝဲဒၣ်ဖဲန့ၣ်နီၤ, အဃိသတးန့ၣ် တဲဒၣ်သွံၣ်လီၤဝဲဒၣ်ဒီဒူၣ်မ့ၢ်နီၤ, ဒီးပှၤတဂၤန့ၣ် အသးနံၣ်ဝဲဒၣ် 45 နံၣ်မ့ၢ်နီၤ, သးပှၢ်တဂၤန့ၣ်နီၤ, အဝဲန့ၣ်အမံၤမ့ၢ်ဒၣ် Tangula Satish နီၤ, ကီးလီၤသူဝဲမံၤ, ဒီးအကဲထီၣ်တၢ်န့ၣ် Loktano Village မ့ၢ်နီၤ, လၢသဝီတဖျၢၣ်မ့ၢ်နီၤ, ဒီးအတဲဝဲဒၣ်မ့ၢ်နီၤ, ဒုးဆံၣ်ဝဲဒၣ်ဆီဖါကီၢ်ဒ်န့ၣ်နီၤ တမ့ၢ်တၢ်လၢအဖိးသဲစးဘၣ်နီၤ, ဘၣ်ဆၣ်ဒီးအဝဲသ့ၣ်မၤဒ်လီၤနီၤ, ဒီးပှၤကွၢ်န့ၣ်ဒီဒူၣ်နီၤ, တဲဒၣ် တဘျီတခီၣ်န့ၣ် ပှၤဟဲကွၢ်လၢအကယၤတကးမး လၢအကထိညါနီၤ, ဒီးတလီၤကမၢကမၣ်ဘၣ် ကီးလီၤသူကီၢ်န့ၣ် ပှၤအိၣ်ဒီဒူၣ်ဒီထၢညါမ့ၢ်နီၤ, အဃိသတးန့ၣ်မ့ၢ်နီၤ ပှၤကွၢ်ဒၣ်ဒီဒူၣ်နီၤ, ဒီးတဲဝဲဒၣ်မ့ၢ်နီၤ ပၢၤကီၢ်ဒၣ်ဝဲနီၤ ခဲအံၤန့ၣ် အဝဲသ့ၣ် ဃိထံသ့ၣ်ညါစ့ၢ်ကီးဝဲဒၣ်နီၤ case ဒ်အံၤမ့ၢ်နီၤ လၢအဆံညါနီၤ ဘၣ်ဃးဝဲဒၣ်လၢနီၤ တၢ်ဒုးဆံၣ်ဝဲဒၣ်ဆီသ့ၣ်တဖၣ်အံၤမ့ၢ်နီၤ, ဒီးခဲခဲအံၤန့ၣ်နီၤ ဘၣ်ဃးဝဲဒၣ်လၢပှၤသးပှၢ်တဂၤအံၤ လၢအဝဲန့ၣ် အဆီဖါကီၢ်ဒၣ်ဝဲနီၤ အ blade တခါန့ၣ် ကွၢ်ဘၣ်ဝဲဒၣ်အီၤဒီး အဝဲအသွံၣ်ယွၤလီၤဒီး ပှၤလဲၤကၠီၤလၢတၢ်ဆါဟံၣ်န့ၣ် အသွံၣ်ယွၤလီၤဒီဘိလဲၤတုၤတၢ်ဆါဟံၣ်ဝံၤဒီး အဝဲသံမ့ၢ်နီၤ, အဃိသတးန့ၣ် ဘၣ်ဃးဝဲဒၣ်လၢတၢ်ဂ့ၢ်ခါန့ၣ် ပၢၤကီၢ်ဒ်န့ၣ် အဝဲသ့ၣ် စုံစမ်း မ့ၢ်နီၤ, အဝဲသ့ၣ် ဃိထံကွၢ်ဝဲဒီးတဲဝဲဒၣ်လၢနီၤ ပှၤလၢအဝဲန့ၣ် organize နီၤ အကရၢကရိဝဲဒၣ်တၢ်သ့ၣ်တဖၣ်ဒီး အဝဲသ့ၣ်မ့ၢ်သ့ၣ်ညါန့ၣ်နီၤ ကဖီၣ်ဝဲဒၣ်ပှၤသ့ၣ်တဖၣ်ခဲလၢာ်ဒီးကလီၤဘၣ်ဝဲဒၣ်အဃိန့ၣ် အတၢ်ကတၢၢ်ခံနံၣ်မ့ၢ်နီၤ, ဒီးလၢကီၤလၤသူကီၢ်လၢကလံၤထံးန့ၣ်နီၤ တဲဒၣ်တၢ်ဒုးဆံၣ်လီၤဝဲဒၣ်ဆီဒ်န့ၣ်နီၤ မ့ၢ်ဝဲဒၣ် ပတဲတၢ်လဲၣ် တၢ်ဆဲးတၢ်လၤ တၢ်လုၢ်လၢ်တခါမ့ၢ်နီၤ ညီနုၢ်လၢတၢ်မၤဝဲဒၣ်ကန့ၣ်နီၤ, ဒီးလၢ 1960 လံၤလံၤန့ၣ်နီၤ တၢ်ပံးဝဲဒၣ်မ့ၢ်နီၤ တၢ်ပံးဝဲဒၣ်လၢနီၤ တဖိးသဲစးဘၣ်နီၤ လၢပှၤလၢအဟူးဂဲၤဝဲဒၣ်လၢ ဆၣ်ဖိကီၢ်ဖိအဂီၢ်သ့ၣ်တဖၣ်မ့ၢ်နီၤ အဝဲသ့ၣ်ဟူးဂဲၤဒီးကတိၤန့ၢ်ခဲဒၣ်လၢဆၣ်ဖိကီၢ်ဖိအဂီၢ်မ့ၢ်နီၤ စံးန့ၣ် ဆၣ်ဖိကီၢ်ဖိန့ၣ် တၢ်တဘၣ်မၤဆူၣ်မၤကိၢ်ဒီးမၢအီၤဒ်န့ၣ်ဘၣ်မ့ၢ်နီၤ, အဃိသတးန့ၣ်နီၤ တၢ်ပံးဝဲဒၣ်နီၤ ဘၣ်ဆၣ်ဒီးနီၤ ပှၤလီၢ်ကဝီၤဖိသ့ၣ်တဖၣ်န့ၣ်နီၤ အဝဲသ့ၣ်စဲးမၤဝဲဒ်လီၤနီၤ, ဒီးတဲဒၣ်လၢအပူၤကွံာ်တနံၤန့ၣ်နီၤ ပှၤသးပှၢ်တဂၤစ့ၢ်ကီးနီၤ တဲဒၣ် ဆီဖါကီၢ်အခီၣ်ဒ့လိၤအိၣ်ဒီး blade တခါန့ၣ် ခွဲးဘၣ်စ့ၢ်ကီးအဝဲအကိာ်ဘိမ့ၢ်နီၤ, ဖဲဖဲအံၤနီၤ အဃိသတးန့ၣ်တဲဒၣ်နီၤ ခွဲးဘၣ်ဒၣ်အကိာ်ဘိဒီး အဝဲန့ၣ် အကိာ်ဘိအထူၣ်သ့ၣ်တဲာ်မ့ၢ်နီၤ အဝဲသံစ့ၢ်ကီးနီၤ, လၢ 2020 အပူၤစ့ၢ်ကီးနီၤ အဝဲန့ၣ် ဆီဖါကီၢ်တဘ့ၣ်စ့ၢ်ကီးနီၤ အဝဲန့ၣ် မၤသံစ့ၢ်ကီးဝဲဒၣ် ပတဲတၢ်လဲၣ် အကစၢ်ဒ်န့ၣ်မ့ၢ်နီၤ blade သ့ၣ်နီၤ ခွဲးဘၣ်ဒီး အဝဲန့ၣ်အသူၣ်ယွၤလီၤတလၢဒီး လဲၤတ့ၢ်လၢတၢ်ဆါဟံၣ်တချ့ဘၣ်မ့ၢ်ဂ့ၤနီၤ လၢတၢ်ဂ့ၢ်အမံၤဒီးသံကၢ်န့ၣ်အိၣ်မ့ၢ်နီၤ. အဃိသတးန့ၣ် တၢ်ကစီၣ်ဝဲအံၤန့ၣ်နီၤ ယဝ့ၤဝီၤလၢ internet ပူၤနီၤ တကးဒံးဘၣ်တၢ်ကစီၣ်သန့ဖးဒိၣ်သ့ၣ်ပာ်ဖျါထီၣ်ဝဲခီဖျိလၢ အကဲဒၣ်တၢ်ကစီၣ်လၢအလီၤထုးန့ၢ်သးဆီဖါကီၢ်မၤသံတၢ်မ့ၢ်နီၤ. ဒီးတဲဒၣ်ဆီဖါကီၢ်တဘ့ၣ်လၢအဝဲန့ၣ် အခွဲးဘၣ်ဝဲဒၣ်အကစၢ် အဝဲန့ၣ်အကံၣ်ကါထံးဒီးအဝဲန့ၣ် အကစၢ်သံတဘ့ၣ်န့ၣ်အီၤဒ်န့ၣ်နီၤ ပလံးက့ၤဖီၣ်ဝဲမ့ၢ်နီၤ ဒီးက့ၤပာ်ဝဲဒၣ်လၢပၢၤကီၢ်သန့မ့ၢ်နီၤ. အဃိသတးန့ၣ် တၢ်စၢဃာ်ဒီးဆီဖါကီၢ်တဘ့ၣ်ဖျါအီၣ်ဆၣ်န့ၣ် တဲဒၣ်ပှၤလဲၤကွၢ်ဒီဒူၣ်မ့ၢ်နီၤ. အဃိသတးန့ၣ် ပမ့ၢ်တနၢ်ဟူဘူးဆီဖါကီၢ်မၤသံပှၤန့ၣ် ခဲအံၤပနၢ်ဟူဘူးလံနီၤ. ဒီးပကလဲၤဒၣ်တၢ်ကစီၣ်ဆူညါတခါမ့ၢ်နီၤ အကဲဝဲဒၣ်နီၤ New Yorkers နီၤ ပှၤ New York ဝ့ၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်ပာ်ဖျါထီၣ်အသးနီၤ လၢထီဒါဝဲဒၣ်နီၤ ပှၤလၢအသးဟ့ဝဲဒၣ်ပှၤ Asia ဖိနီၤ anti Asia မ့ၢ်နီၤ anti Asia စံးတၢ်န့ၣ် ပှၤလၢအသးဟ့ဝဲဒၣ်ပှၤ Asia ဖိသ့ၣ်တဖၣ်နီၤ. ဒီးတၢ်ကစီၣ်ဖဲအံၤန့ၣ်နီၤ ပှၤ Philippine မုၢ်သးပှၢ်တဂၤလၢအမံၤမ့ၢ်ဒၣ် Noel Quintana တဲဝဲနီၤ အဝဲတဲဝဲဒၣ်မ့ၢ်နီၤ တဲဒၣ်မ့ၢ်နီၤ တၢ်ဒဲဝဲဒၣ်လၢအဝဲအိၣ်ခိးဒိဝဲဒၣ် subway မ့ၢ်နီၤ အဝဲန့ၣ် လ့မ့ၣ်အူနီၤ လၢ subway န့ၣ်နီၤ တဲဒၣ်လၢတၢ်ဒဲဝဲဒၣ်သးမဲာ်မ့ၢ်နီၤ ပှၤထံၣ်ဝဲဒၣ်ဒီဒူၣ် ပှၤဆၢထၢၣ်ဒီဒူၣ်နီၤ ပှၤတဟဲမၤစၢၤသးနီတဂၤဘၣ်နီၤ တဲဒၣ်အဝဲသးနံၣ်အိၣ်ဝဲဒၣ် 61 နံၣ်မ့ၢ်နီၤ တဲဒၣ်သးပျံၤတၢ်မ့ၢ်နီၤ သးဆိကမိၣ်ဝဲဒၣ်လၢနီၤ မ့ၢ်သးဘၣ်ကမူဒံးဧါမ့ၢ်နီၤ. အဃိသတးန့ၣ်နီၤ တဲဒၣ်လၢပကဲဒၣ်ပှၤ New York ဖိဒ်သိးသိးနီၤ ပကဘၣ်ကွၢ်ထွဲလိာ်သးမ့ၢ်နီၤ. ဒီး Quintana န့ၣ်နီၤ အကဲဝဲဒၣ်ပှၤ New York ဖိတဂၤနီၤ ဒီးလၢလါ February 3 သီန့ၣ်မ့ၢ်နီၤ အဝဲန့ၣ် အဝဲတဲပျးဝဲဒၣ်နီၤ city leaders မ့ၢ်နီၤ ဝ့ၢ်ခိၣ်နၢ်သ့ၣ်တဖၣ်ဘၣ်ဃးဝဲဒၣ်လၢနီၤ ပှၤမၤဒၢၣ်အဝဲမ့ၢ်နီၤ ခီဖျိလၢအဝဲကဲဒၣ်ပှၤ Asia နီၤ ဒီးအဝဲန့ၣ်ခီဖျိလၢတၢ်ဆါရၤလီၤသးတခါအံၤနီၤ ပှၤတနီၤလၢ ပတဲတၢ်လဲၣ် အတၢ်သ့ၣ်ညါနၢ်ပၢၢ်တၢ်ခိထံၣ်သ့ၣ်ညါတဖၣ်န့ၣ် အဝဲသ့ၣ်နီၤ မ့ၢ်ထံၣ်ပှၤ Asia ဖိန့ၣ်နီၤ အဝဲန့ၣ် မၤအၢမၤဒၢၣ်ဝဲဒ်န့ၣ်သ့ၣ်အိၣ်နီၤ. ဒီး New York အဝဲန့ၣ်ဝ့ၢ်အ mayor မ့ၢ်နီၤ ဝ့ၢ်ခိၣ်လၢအမ့ၢ်ဒၣ် Mayor Bill de Blasio နီၤ အဝဲတဲဝဲဒၣ်နီၤ Stop Asian Hate နီၤ ပတုာ်ဝဲဒၣ်တၢ်သးဟ့ပှၤ Asia ဖိနီၤ. This is the message we have to get out နီၤ အဝဲန့ၣ်မ့ၢ်ဒၣ်တၢ်ကတိၤလၢပကဘၣ်ဆှၢလီၤမ့ၢ်နီၤ. Not just in New York City တမ့ၢ်ထဲလၢဝ့ၢ် New York ပူၤဘၣ် but all over this country နီၤ လၢထံကီၢ်ဝဲအံၤဒီတဘ့ၣ်နီၤ. Stop Asian hate နီၤ stop it now နီၤ ပတုာ်ဝဲဒၣ်တၢ်သးဟ့ပှၤ Asia ဖိ ပတုာ်ခဲခဲအံၤမ့ၢ်နီၤ တဲဒၣ်နီၤ. ဒီးအဝဲန့ၣ်ပှၤဝဲန့ၣ်မၤဝဲဒၣ်တၢ်ပာ်ဖျါထီၣ်မ့ၢ်နီၤ rally ဝဲအံၤန့ၣ်နီၤ ခီဖျိဝဲဒၣ်လီၤ တဲဝဲဒၣ်လၢပှၤ Asia ဖိသ့ၣ်တဖၣ် လီၤဆီဒၣ်ပှၤသးပှၢ်သ့ၣ်တဖၣ်န့ၣ်နီၤ တၢ်မၤဒံးမၤဒၢးအီၤနီၤ. ဒီးလၢအပူၤကွံာ် Thursday န့ၣ်နီၤ အဝဲန့ၣ် ပှၤ 36 နံၣ်နီၤ Asia America သးပှၢ်တဂၤစ့ၢ်ကီးနီၤ အဝဲန့ၣ်တၢ်ဆဲးအီၤလၢဒီစ့ၢ်ကီးလၢ New York ပူၤဖဲန့ၣ်နီၤ ဒီးတၢ်ကဲထီၣ်ဒ်အံၤအိၣ်ဝဲဒၣ်အါမးနီၤ. ဒီး Senator မ့ၢ် Chuck Schumer နီၤ လၢအဝဲမ့ၢ်ဝဲဒၣ် New York Democrat စ့ၢ်ကီးနီၤ အဝဲတဲပျး အဝဲတဲဒၣ်မ့ၢ်နီၤ အဝဲန့ၣ်နီၤ ပှၤ Asia America ဖိသ့ၣ်တဖၣ်နီၤ အဝဲသ့ၣ်ပှံၢ်ထီၣ်တၢ်မ့ၢ်နီၤ လၢ New York ပူၤနီၤ ဘၣ်ဃးလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ တၢ်ကွၢ်တလီၤဒီးတၢ်မၤတံာ်တာ်နီၤ တၢ်မၤဒၢၣ်ဒီးတၢ်မၤတံာ်တာ်အဝဲသ့ၣ်ဒ်အံၤနီၤ. ဒီး New York အဝဲန့ၣ် ပီၢ်ရီ General Letitia James စ့ၢ်ကီးနီၤ အဝဲဟ့ၣ်ဂံၢ်ဘါဒၣ်တဲဒၣ် တၢ်ဒ်မ့ၢ်ကဲထီၣ်န့ၣ်နီၤ ဟဲ report ထီၣ်လၢအဝဲအရူနီၤ တဲဒၣ်နီၤ ပှၤလၢအမၤတၢ်ဒ်အံၤနီၤ ပကဘၣ်ဟံးဂ့ၢ်ဝီဝဲဒၣ် ပကဘၣ်ပတုာ်ကွံာ်ဝဲဒၣ်အီၤမ့ၢ်နီၤ တဲဒၣ်. ဒီးအဝဲန့ၣ် ပှၤ New York ဝ့ၢ်ဖိတဂၤလၢအမ့ၢ်ဒၣ် Pearson နီၤ အဝဲတဲပျးဝဲဒၣ် CNN တၢ်ကစီၣ်နီၤ တဲဒၣ်လၢမ့ၢ်နီၤ တၢ်ကဘၣ်နီၤ ပတဲတၢ်လဲၣ် အိၣ်ဒီးတၢ်ပလီၢ်ပဒီမ့ၢ်နီၤ ဘၣ်မနုၤဃိလဲၣ်နီၤ တဲဒၣ် တၢ်မ့ၢ်ဟးလၢကျဲန့ၣ် တၢ်ဒိကနၣ်ဝဲဒၣ် တၢ်သးဝံၣ်သ့ၣ်မတၤသ့ၣ်တဘူၣ်ဘၣ်နီၤ တၢ်ကၠီၣ်မဲာ်ကၠီၣ်နါ ဘၣ်မနုၤဃိလဲၣ်နီၤ ပှၤကမၤသးဒ်လဲၣ်နီၤ ပှၤကဟဲမၤဒၢၣ်သးနီၤ ပှၤမ့ၢ်ထံၣ်သးန့ၣ် ကမၤသးဒ်လဲၣ် အကဲဒၣ်ပှၤ Asia တဂၤန့ၣ်နီၤ ဘၣ်ပလီၢ်ပဒီသးမ့ၢ်နီၤ ဒီးလၢအပူၤကွံာ်အဝဲန့ၣ် သဆၣ်နွံစ့ၢ်ကီးနီၤ Asia ပှၤမုၢ်သးပှၢ်တဂၤစ့ၢ်ကီးနီၤ ပှၤမၤဒၢးစ့ၢ်ကီး အဝဲဆၢထၢၣ်ခီလၢ line မ့ၢ်နီၤ ဒီးကီၤလၤဝါလီၤဆိဝဲဒၣ် ထီၣ်ပသ့ဝဲနီၤ အဝဲဖျိးဝံၤညါဖးယံာ်မ့ၢ်နီၤ အဃိသတးန့ၣ်နီၤ အဝဲ နီၢ်ဆံးဆံးဖိလီၤ ဒ်သိးယၤလီၤ နီၢ်ဆံးဆံးဖိလီၤ အဃိသတးန့ၣ် ပှၤဆီၣ်ဝံၤဖျိးကွံာ်ညါမ့ၢ်နီၤ ဒီးဘၣ်ဃးဝဲဒၣ်လၢနီၤ တၢ်သးဟ့ဝဲအံၤန့ၣ်နီၤ ပဒိၣ်နီၤ လၢအမ့ၢ်ဒၣ် Chuck Schumer နီၤ Chuck Schumer နီၤ အဝဲတဲဝဲဒၣ်လၢနီၤ ခီဖျိလၢနီၤ ပဒိၣ်လၢအလဲၤပူၤကွံာ်တဖုဒၣ်ဝဲနီၤ အတၢ်ကတိၤလၢအတအိၣ်ဒီးတၢ်ပာ်သူၣ်ပာ်သးပလီၢ်သူၣ်ပလီၢ်သးဒ်န့ၣ်သ့ၣ်တဖၣ်အဃိနီၤ တၢ်ဒ်ကဲထီၣ်မ့ၢ်နီၤ ဒီး ဘၣ်မနုၤအဃိန့ၣ်နီၤ လၢအပူၤကွံာ် Donald Trump အစုပူၤန့ၣ် အဝဲသူဝဲဒၣ်တၢ်ကတိၤလၢနီၤ Kung Fu virus, China virus နီၤ. ဒီးပဝဲလၢပတကဲဒၣ်ပှၤ Asia ပှၤတရူးသ့ၣ်တဖၣ်နီၤ ပတဲအၢတရူး ဟဲလၢတရူးကီၢ်ဒီး ပှၤကိးလၢတရူးတၢ်ဆါဘၣ်နၤလဲၣ်နီၤ. ပတဲန့ၣ်န့ၣ်သ့ ဘၣ်ဆၣ်ဒီးပကဲခိၣ်နၢ်န့ၣ် ပဘၣ်ပလီၢ်သးတၢ်ကတိၤတဖျၢၣ်ဖိ, သုမ့ၢ်တသ့ၣ်ညါဘၣ်န့ၣ်နီၤ ပှၤအိၣ်ဝဲဒၣ်အမဲရကၤနီၤ အါဂၤလၢ ပတကဲဝဲဒၣ်တရူးန့ၣ် အဝဲသ့ၣ်တသ့ၣ်ညါဘၣ်. ပမ့ၢ်တဲလၢ Asia န့ၣ် အဆိကမိၣ်လၢပကဲတရူးကိးဂၤဒဲးလီၤ. အဃိသတးန့ၣ်မ့ၢ်နီၤ တၢ်ကတိၤလၢအဝဲန့ၣ် ဒ်အံၤန့ၣ်မ့ၢ်နီၤ ဘၣ်ဒိက့ၤပှၤသ့နီၤ. အဃိသတးန့ၣ် အရ့ဒိၣ်ဝဲဒၣ်ဒိၣ်မး ဘၣ်မနုၤအဃိလၢအမဲရကၤပူၤန့ၣ် တၢ်ကဲထီၣ်ဝဲန့ၣ် တမ့ၢ်ဝဲဒၣ်ခဲခဲအံၤဘၣ်နီၤ. လၢအပူၤကွံာ်စ့ၢ်ကီးနီၤ ဖဲလၢ Japan နီၤ ဟဲကွံာ်လီၤဝဲဒၣ်မ့ၣ်ပိၢ်လၢပုလဲဆိပ်ကမ်းမ့ၢ်နီၤ Pearl အဝဲန့ၣ် Pearl အဝဲန့ၣ် Harbor ဖဲန့ၣ်န့ၣ်နီၤ ပှၤ Japan လၢအအိၣ်ဝဲဒၣ်လၢကီၢ်အမဲရကၤပူၤဒီဒူၣ်လၢအတဘၣ်ကူဘၣ်ဃးဒီးတၢ်သ့ၣ်တဖၣ် အိၣ်ဝဲဒၣ်အါမးလၢအဟဲထီၣ်ကၠိမ့ၢ်ဂ့ၤနီၤ အကဲပှၤအမဲရကၤဖိမ့ၢ်ဂ့ၤလီၤနီၤ Japan လၢအကဲအမဲရကၤဖိမ့ၢ်အိၣ်ဒီဒူၣ်နီၤ. ဘၣ်ဆၣ်ဒီးနီၤ အဝဲန့ၣ်ပဒိၣ်ဒၣ်ဝဲန့ၣ်နီၤ အဝဲသ့ၣ်န့ၣ်နီၤ ထံထီၣ်ဝဲဒၣ်နီၤ အဝဲန့ၣ်တၢ်ဘျၢတခါနီၤ လၢအမ့ၢ်ဒၣ် Exclusion Act of 1882 နီၤ ဒီးအဝဲသ့ၣ်လူၤဖီၣ်ဝဲဒၣ်ကယဲၢ်ပှၤ Japan ခဲလၢာ်လီၤ. ဒီးလဲၤဒၢနုာ်ဃာ်ဝဲဒၣ်လၢနီၤ တၢ်ကီတၢ်ခဲ တၢ်မၤအၢမၤနးအခဲမ့ၢ်နီၤ ခဲတမ့ၢ်ဒ်သိးလၢ refugee ပလဲၤအိၣ်ဒ်န့ၣ်ဘၣ် ပှၤဒၢဃာ်နၤနီၤ ဒဲကဝီၤဒ်န့ၣ်မ့ၢ်နီၤ. အဃိသတးန့ၣ် ကဲဝဲဒၣ် တဘျီတဘျီန့ၣ်မ့ၢ်နီၤ တၢ်မ့ၢ်ကဲထီၣ်တမံၤမံၤန့ၣ် လၢတၢ်စံးတၢ်ကတိၤန့ၣ်နီၤ ခိၣ်နၢ်သ့ၣ်တဖၣ်န့ၣ် တၢ်ဟ့ၣ်ပလီၢ်လၢအဝဲသ့ၣ်အတၢ်စံးတၢ်ကတိၤဖီခိၣ်မ့ၢ်နီၤ. ဘၣ်မနုၤအဃိလဲၣ် လၢတၢ်ကတိၤတဖျၢၣ်အဃိန့ၣ်နီၤ ခဲအံၤန့ၣ် ပှၤ Asia အမဲရကၤဖိဘၣ်ကွၢ်ဆၢၣ်မဲာ်တၢ်အိၣ်အါမးနီၤ case report ထီၣ်ဝဲဒၣ်လၢနီၤ ပှၤ Asia အမဲရကၤဖိလၢတၢ်မၤဒၢးအီၤန့ၣ် အိၣ်ဝဲဒၣ်အမူၣ်န့ၣ်နီၤ case န့ၣ် 500 ညါ ဒီးအဝဲန့ၣ်မ့ၢ်ဒၣ်တၢ်ပာ်ဖျါတစဲးဖိလီၤနီၤ. အိၣ်ဝဲဒၣ်ပှၤဂၤ 190 လၢအတပာ်ဖျါထီၣ်ဝဲဒၣ်တၢ်လၢအကဲထီၣ်ဒီးအီၤသ့ၣ်တဖၣ်နီၤ. ဒီးအဝဲန့ၣ်မ့ၢ်ဒၣ် NYPD နီၤ New York Police Department ဒီးဝဲအဝဲသ့ၣ် ပာ်ဖျါထီၣ်ဝဲနီၤ. အဃိသတးန့ၣ်မ့ၢ်နီၤ အဝဲန့ၣ်တၢ် 500 န့ၣ် တမ့ၢ်တၢ်လၢအစှၤဘၣ်မ့ၢ်နီၤ. ဒီးအဝဲန့ၣ် တဲဝဲဒၣ်နီၤ လၢအပူၤကွံာ် 2020 နီၤ အပူၤန့ၣ်နီၤ ပှၤ report ဒၣ် case 29 ခါနီၤ လၢအကဲဒၣ် racially motivated နီၤ. ဒီး 24 ခါန့ၣ်နီၤ အကဲဝဲဒၣ် ဘၣ်ဃးဝဲဒၣ်လၢ coronavirus နီၤ racially motivated စံးတၢ်န့ၣ်နီၤ ကဲဝဲဒၣ်နီၤ ကလုာ်ဒူၣ်လီၤဆီနီၤ ခီဖျိလၢနကဲဝဲဒၣ် ပှၤ Asia ဖိအဃိန့ၣ်နီၤ အဝဲသ့ၣ်သးဟ့နီၤ ခီဖျိလၢ coronavirus တၢ်ဆါဃၣ်ဝဲအံၤန့ၣ်နီၤ ဟဲဝဲဒၣ်လၢတရူးကီၢ်ဒီးအဝဲန့ၣ် ပှၤတဲဝဲဒၣ်လၢဟဲတရူးကီၢ်နီၤ ဒီးအဝဲန့ၣ် ပှၤအိၣ်ဝဲဒၣ်အါမးလၢအတသ့ၣ်ညါဒၣ်တရူးကီၢ် ဒီးပကဲဒၣ် Asia ဖဲလၢထံကီၢ်အဂၤတသ့ၣ်ညါဘၣ် ဆိကမိၣ်ဒၣ်လၢနမ့ၢ်တဲ Asia န့ၣ် you all are Chinese နီၤ. အဃိသတးန့ၣ် အဝဲသ့ၣ် နမဲာ်သးမ့ၢ်လီၤဂာ်တစဲးတမှဲၤလၢတရူးန့ၣ်နီၤ ဘၣ်လံနီၤ. ဒီးပကဲ Asia န့ၣ် အက့ၤမဲာ်လီၤဂာ်လီၤဆီဒၣ်ယၤဟ့ၣ်လီၤကလီၤသူ. အဃိသတးန့ၣ် အဝဲသ့ၣ်နီၤ မၤဒၢးဝဲဒၣ်နီၤ ပှၤ Asia ဖိဒ်န့ၣ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်လီၤဆီလၢတဟါညါအံၤန့ၣ်လီၤ. ဒီးတၢ်ဘျုးဒိၣ်မးလၢသုဒိကနၣ်တၢ်တၢ်ကစီၣ်နီၤ. ခဲအံၤန့ၣ် ပကလဲၤဝဲဒၣ်လၢနီၤ ကီၢ်ပယီၤတၢ်ကစီၣ်ဒီးအဝဲန့ၣ် picture news မ့ၢ်နီၤ ပကွၢ်ဝဲဒၣ်တၢ်ဂီၤသ့ၣ် ဒီးပကတဲဝဲဒၣ်အဂ့ၢ်ဘၣ်ဃးလၢကီၢ်ပယီၤ. အဃိသတးန့ၣ် သုမ့ၢ်တမံဘၣ်အီၤန့ၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဆူညါတခါလၢကီၢ်ပယီၤဂ့ၤ သုမ့ၢ်မံအီၤဒ်န့ၣ် ကနၣ်က့ၤလၢခဲမုၢ်ဆ့ၣ်နီၤ. ဒီးသုမ့မ့ၢ်ပှၤကွၢ်ဝဲဒၣ်နီၤ တၢ်ကစီၣ်လၢ Daily Karen News Channel န့ၣ် သးပ့ၤနီၣ် subscribe တဂ့ၤနီၤ ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးဒၣ် comment န့ၣ်တက့ၢ်. ဒီး 2 minutes န့ၣ်နီၤ ယကဟဲက့ၤထီၣ် live က့ၤမ့ၢ်နီၤ. ကွၢ်စးဝဲန့ၣ် ဟါလၢယကိးဂၤဒဲးနီၤ တၢ်ဘျုးလီၤ.